ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ ဒီးနၤလၢအဂ့ၤ, ကီၢ်သူလ့ၤအပဒိၣ်, ကီၢ်သူလ့ၤအသုးမုၢ်ဒိၣ်, ကီၢ်သူလ့ၤအကမျၢၢ်ဒီးထံဖိကီၢ်ဖိခဲလၢာ်, ခိၣ်နၢ်ဒီးသရၣ်သမါလၢအဂဲၤဆၢထၢၣ်ဒီးဂဲၤလိာ်တၢ်လၢအပှၤကလုာ်ဂီၢ်တီတီလိၤလိၤသ့ၣ်တဖၣ်ခဲလၢာ်, ယွၤအတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိလၢလီၢ်ကီဘၣ်လၢကညီအိၣ်ဒီးအထံအကီၢ်သ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲတဲရှင်းဘၣ်ဒၣ်က့ၤတၢ်ဂ့ၢ်တစဲးဖိလၢအဝဲန့ၣ် ဘၣ်ထွဲဘၣ်ဃးဒီးသုးခိၣ်အဲၣ်ခွံကတိၤလီၤတၢ် လၢကလံၤကျါလၢအမ့ၢ်ဝဲဒၣ် တၢ်ကစီၣ်တခါအံၤ ဂီၤလၢအဂ့ၤဒီးနၤလၢအဂ့ၤလီၤ. မ်ယွၤအိၣ်ဘၣ်ဒီး ပပှၤကလုာ်ထံဖိကီၢ်ဖိ ကိးဒံကိးနီၢ်ဂၤဒဲးတက့ၢ်. တဝီအံၤန့ၣ် အဝဲန့ၣ်ယကဟဲတဲရှင်း ပျးဘၣ်ဒၣ်က့ၤဘၣ်ဃးဒီးသုးခိၣ်အဲၣ်ခွံကတိၤလီၤတၢ် လၢဘၣ်ဃးဒီး တနီသရံၣ်ကီၢ်ခီဆၣ်ကဆီသုးတြိၤအတၢ်အိၣ်သး ခဲခဲအံၤန့ၣ် တၢ်အိၣ်သးလၢန့ၣ်တကပၤန့ၣ် မၤသးဒ်သိးဒီး တၢ်ဖံးဆၢအိၣ်ဒီးတၢ်ဘံဘူကၠီၤဃာ်အိၣ်ဒီး လၢတၢ်န့ၣ်အဃိဒီး တကတီၢ်ညါအံၤန့ၣ် ယအဲၣ်ဒိးဟဲတဲရှင်း ဒုးနၢ်ပၢၢ်ဘၣ်ဒၣ်က့ၤကမျၢၢ် အဝဲဘၣ်ဃးဒီး ပှၤလၢအဆၢထၢၣ်ဃၢၤဝဲဒၣ်ဒီး KTLA ကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ် ဒီးပှၤလၢအိၣ်ကတဲာ်ကတီၤသးလၢကဆီၣ်ထွဲတၢ် ဘၣ်ဃးဒီး ယအိးထီၣ်န့ၢ်ဝဲဒၣ်တၢ်မၤစၢၤလၢသုးရ့ၣ်အသီတရ့ၣ်အံၤအဂီၢ်န့ၣ်န့ၣ် ယကဟဲတဲရှင်းဒုးနၢ်ပၢၢ်ဘၣ်ဒၣ်က့ၤကမျၢၢ်ပှၤဒိကနၣ်တၢ်ဖိတစဲးဖိ လၢသုးခိၣ်အဲၣ်ခွံအတၢ်တဲအကျါန့ၣ်န့ၣ် သုးရ့ၣ်လၢအဒုးအိၣ်ထီၣ်သးလၢတဘၣ်တၢ်သ့ၣ်ညါအီၤ လၢအဝဲဒၣ်တသ့ၣ်ညါထွဲဘၣ်သ့ၣ်တဖၣ်န့ၣ်န့ၣ် အခီပညီခီန့ၣ်မ့ၢ်ဒၣ် သုးရ့ၣ်လၢဘၣ်တၢ်ကရၢကရိထီၣ်သးလၢ အနီၢ်ကစၢ်ဒၣ်ဝဲ အတၢ်ကူၣ်ထီၣ်ဖးလီၤဒၣ်ဝဲ လၢတဟဲခီဖျိသးလၢအဝဲသ့ၣ်ဘၣ် လၢအဝဲခိၣ်နၢ်အအိၣ်ဘၣ် လၢသုးခိၣ်အဲၣ်ခွံသ့ၣ်အအိၣ်ဘၣ်. မ့မ့ၢ်သုးရ့ၣ်လၢယအိးထီၣ်ဒီးယရၤလီၤန့ၢ် ယအိးထီၣ်န့ၢ်တၢ်မၤစၢၤခီန့ၣ်န့ၣ် ယန့ၢ်ဘၣ်တၢ်ပျဲလၢခိၣ်နၢ်အအိၣ် ဒီးယန့ၢ်ဘၣ်တၢ်ပျဲလၢအဝဲန့ၣ်သုးခိၣ်အဲၣ်ခွံအအိၣ် ဒီးပှၤမ့ၢ်တနာ်ဘၣ်ခီန့ၣ်န့ၣ် ယကမၢဝဲဒၣ်ခိၣ်နၢ်တဂၤဂၤ ကတိၤလီၤဒီးကတိၤရှင်းလင်းက့ၤတၢ်ဂ့ၢ်တခါအံၤတစဲးဖိ. ဘၣ်မနုၤလဲၣ် ခဲခဲအံၤန့ၣ် တၢ်ဂ့ၢ်တၢ်ကျိၤခီန့ၣ် ဘံဘူကၠီၤဃာ်လၢ န့ၣ်တကပၤန့ၣ်န့ၣ် သုးရ့ၣ်လၢဘၣ်တၢ်ကရၢကရိထီၣ်သး ဒုးအိၣ်ထီၣ်သးလၢ သုးခိၣ်အဲၣ်ခွံသ့ၣ်တသ့ၣ်ညါထွဲဘၣ်အိၣ်ဝဲအဃိန့ၣ်န့ၣ် အဝဲကတိၤလီၤဒီး ဒုးနၢ်ပၢၢ်ဘၣ်ထံဖိကီၢ်ဖိလၢအခီပညီကီ ပှၤလၢအကဆီၣ်ထွဲတၢ်သ့ၣ်တဖၣ်န့ၣ် အခီပညီကီ သုတဆီၣ်ထွဲကမၣ်ဘၣ်တၢ်တဂ့ၤန့ၣ် ဟ့ၣ်ပလီၢ်ဝဲ ဒီးမ့မ့ၢ်လၢယအိၣ်တကပၤခီန့ၣ်န့ၣ် ယၤခီန့ၣ်န့ၣ် ယအိၣ်ဒီးတၢ်ခွဲးတၢ်ယာ်လၢယကတဲလီၤတၢ်မ့ၢ်ဂ့ၤ ဒီးယ အခီပညီယပဲာ်ထံနီၤဖးတၢ်မ့ၢ်ဂ့ၤ လၢ KTLA ကီၢ်သူလ့ၤသုးမုၢ်ဒိၣ်အတၢ်ကစီၣ်သန့မ့ၢ်ဂ့ၤ ဒီးအဝဲန့ၣ်သုးမုၢ်သံၣ်ဘိဘၣ်ဃးဒီးတၢ်ဂ့ၢ်တၢ်ကျိၤမ့ၢ်ဂ့ၤန့ၣ် ယတဲတၢ်ခွဲးတၢ်ယာ်အိၣ် ဒီးတၢ်လၢယအိးထီၣ်တၢ်မၤစၢၤလံခီဒီး အဝဲန့ၣ် အဝဲခီပညီယဒိးန့ၢ်ဘၣ်တၢ်ခွဲးတၢ်ယာ်လၢခိၣ်နၢ်သ့ၣ်တဖၣ်အအိၣ်အဃိဒီး ယအိးထီၣ်န့ၢ်တၢ်မၤစၢၤ ဒီးပှၤလၢအမ့ၢ်ဆီၣ်ထွဲဝဲဒၣ်ဘၣ်ဃးဒီးယအိးထီၣ်န့ၢ်တၢ်မၤစၢၤတခါအံၤန့ၣ် လဲၤသးလၢအတကမၣ်ဘၣ်. ဒီးအဝဲန့ၣ်ခဲခဲအံၤခီန့ၣ်န့ၣ် သုးရ့ၣ်အသီလၢဘၣ်တၢ်ထုးဖျါထီၣ်သးလံ လၢအမ့ၢ်ဝဲဒၣ် သုးခိၣ်ဆၣ်ကညီန့ၣ် အမ့ၢ်လီၤတံၢ်လီၤဆဲးလီၤ. လၢသုးခိၣ်အဲၣ်ခွံပာ်ဖျါထီၣ်န့ၣ် သုးခိၣ်အဲၣ်ခွံပာ်ဖျါထီၣ်မးဒီး အဝဲန့ၣ် ယနီၢ်ကစၢ်ဒၣ်ယဲ ယဟဲပာ်ဖျါထီၣ် လၢအဝဲဘၣ်ဟံးဝဲမူဒါလၢပီချိဟီၣ်ကဝီၤတကပၤန့ၣ် အဝဲန့ၣ်သုးရ့ၣ်အသီအိၣ်ဒီးဖဲန့ၣ်တရ့ၣ် ဒီးမ့မ့ၢ်လၢယတၢ်အိးထီၣ်တၢ်မၤစၢၤ ခဲခဲအံၤခီန့ၣ်န့ၣ် အဝဲန့ၣ်တၢ်ရဲၣ်တၢ်ကျဲၤအိၣ်လီၤဆီဆီတခါန့ၣ်န့ၣ် အဝဲန့ၣ်ပာ်ဖျါထီၣ်တသ့ဒံးဘၣ်အဃိန့ၣ်န့ၣ် ဒ်သိးဒီးကမျၢၢ်ပှၤဒိကနၣ်တၢ်ဖိ ကသ့ၣ်ညါထွဲဘၣ်လီၤတံၢ်လီၤဆဲးအဂီၢ်န့ၣ်န့ၣ် အဝဲန့ၣ်ယကမၢဝဲဒၣ်ခိၣ်နၢ်တဂၤဂၤဟဲကတိၤလီၤတၢ် ဒုးသ့ၣ်ညါဘၣ်ဒၣ်က့ၤကမျၢၢ်ထံဖိကီၢ်ဖိ မ့ၢ်ယတၢ်ဟဲဒုးသ့ၣ်ညါက့ၤ အဝဲပှၤလၢအအိၣ်ကတဲာ်ကတီၤသးလၢကဆီၣ်ထွဲတၢ်သ့ၣ်တဖၣ်န့ၣ်လီၤ. ဒီးခဲခဲအံၤခီန့ၣ် ဘၣ်ထွဲဘၣ်ဃးလိာ်သးဒီးအဝဲန့ၣ် လၢတနီသရံၣ်ကီၢ်ခီဆၣ်ကဆီသုးတြိၤခီန့ၣ်န့ၣ် တၢ်အိၣ်သးခီန့ၣ်မၤသးဒ်အံၤ ခဲခဲအံၤန့ၣ် ဘိးရီသုးခိၣ်ကီးရီန့ၣ်န့ၣ် အဝဲန့ၣ်မ့ၢ်ဝဲဒၣ်သုးရ့ၣ်တၢအသုးရ့ၣ်ခိၣ်ခံ, သုးရ့ၣ်ခိၣ်တၢန့ၣ်သုးခိၣ်ပၢမှံ သုးရ့ၣ်ခိၣ်ခံန့ၣ်သုးခိၣ်ကီးရီ လၢပကိးအီၤလၢဘိးရီန့ၣ် က့ၤလီၤဝဲဒၣ်လၢကျဲမုၢ်ကပၤန့ၣ်န့ၣ် ပှၤပကတဲလဲၣ် သုးရ့ၣ် 10 လၢပကတဲမးလၢ NCA အသုးဒီး ဒဝဲၢ်တၢ်မုၢ်ဒိၣ်အသုးခံဒူၣ်ပာ်ဖှိၣ်ထီၣ်သးဒီးဟဲထီၣ်လူၤဘျီအဝဲသ့ၣ်လၢအဝဲန့ၣ် အဝဲသ့ၣ်တၢ်က့ၤလီၤတဘျီညါအံၤ လၢတၢ်န့ၣ်အဃိဒီး တၢ်အိၣ်သးတခါအံၤခီန့ၣ် ပကတဲဒ်လဲၣ် ပကဟ့ၣ်ဂံၢ်ဟ့ၣ်ဘါဒ်လဲၣ်န့ၣ်န့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲဒၣ်သုးမုၢ်သံၣ်ဘိ လၢအလီၢ်ကီထံကီၢ်သ့ၣ်တဖၣ်န့ၣ်ဒ်အံၤ, တၢ်လၢသုးန့ၣ် တၢ်ဆၢတဲာ်အိၣ်ဝဲဒၣ်လၢကျိပျီအခိၣ်ထီလီၤ. ဒီးတၢ်အိၣ်သးခီန့ၣ်ကမၤအသးဒ်လဲၣ်, တၢ်အိၣ်သးခီန့ၣ်ကဟ့ၣ်ဆၢတဲာ်ဝဲဒ်လဲၣ်, တၢ်အိၣ်သးမ့ၢ်ကြၢးလၢကဘၣ်ဆၢတဲာ်လၢကျိပျီအခိၣ်ထီဒီး တၢ်အိၣ်သးမ့ၢ်ဟ့ၣ်သါဒ်န့ၣ် တၢ်အိၣ်သးမ့ၢ်မၤအသးဒ်န့ၣ်ဒီး အခီပညီ အလီၢ်မ့ၢ်ဘၣ်အိၣ်လၢကဘၣ်ဆၢတဲာ်လၢကျိပျီခိၣ်ထီဒီး ကဘၣ်ဆၢတဲာ်လၢကျိပျီခိၣ်ထီလီၤ. လၢတၢ်န့ၣ်အဃိဒီး တကတီၢ်ညါအံၤန့ၣ် ဟဲတဲဒုးနၢ်ဟူဘၣ်လိာ်သးသ့ဒၣ်ထဲန့ၣ်လီၤ. ဒီးတၢ်ဂ့ၢ်တၢ်ကျိၤအံၤန့ၣ် ယဒိးန့ၢ်ဘၣ်လံ, နာ်က့ယတရၤလီၤဘၣ် ခီဖျိလၢယထံၣ်လၢသုးခိၣ်အဲၣ်ခွံရၤလီၤလံအဃိဒီး ယနီၢ်ကစၢ်ဒၣ်ယဲ ယဟဲရၤလီၤဒုးသ့ၣ်ညါဘၣ်နာ်က့ ကမျၢၢ်ထံဖိကီၢ်ဖိတဆံးတက့ၢ်န့ၣ်လီၤ. မ့မ့ၢ်လၢသုးခိၣ်အဲၣ်ခွံအတၢ်ပာ်ဖျါလၢ ဘၣ်ထွဲဘၣ်ဃးလိာ်သးဒီးသုးရ့ၣ်လၢ သူၣ်ထီၣ်သးအသီ ဒုးအိၣ်ထီၣ်သးအသီလၢ တဘၣ်တၢ်သ့ၣ်ညါထွဲအီၤလၢအဝဲသ့ၣ်ဘၣ်န့ၣ်အိၣ်လီၤ. လၢတၢ်န့ၣ်အဃိဒီး ပှၤလၢအကဆီၣ်ထွဲတၢ်သ့ၣ်တဖၣ်န့ၣ်န့ၣ် မ်ကအိၣ်ဒီးတၢ်ကွၢ်ထံကွၢ်ဆးဒီးတၢ်ပလီၢ်ပဒီသး သုးရ့ၣ်လၢအသီလၢသူၣ်ထီၣ်သးဝံၤအံၤန့ၣ် လၢသုးခိၣ်အဲၣ်ခွံရၤလီၤဒုးသ့ၣ်ညါဘၣ်ထံဖိကီၢ်ဖိဒီးကမျၢၢ်ဝံၤန့ၣ် ယနၢ်ဟူဘၣ်ခီန့ၣ် ကမျၢၢ်ဆီၣ်ထွဲလီၤန့ၢ်တၢ်စုဖီခီၣ်ဖီအိၣ်တဘျုးခါလံ. လၢတၢ်န့ၣ်အဃိဒီး သုအခီပညီ တမ့ၢ်တၢ်သုးရ့ၣ်လၢဃုဒၣ်ဝဲအနီၢ်ကစၢ်ဒၣ်ဘၣ်ဘျုးတဂ့ၤန့ၣ် ပဟ့ၣ်ပလီၢ်ဘၣ်ပှၤလၢအကဆီၣ်ထွဲတၢ်သ့ၣ်တဖၣ် ဒ်သိးဒီးအသုတဆီၣ်ထွဲကမၣ်ဘၣ်တၢ်တဂ့ၤန့ၣ် ယနီၢ်ကစၢ်ဒၣ်ယဲ ဒ်ယမ့ၢ်ဝဲဒၣ် ပှၤလၢအတဲလီၤတၢ်လၢ ကီၢ်သူလ့ၤသုးမုၢ်ဒိၣ်တၢ်ကစီၣ်သန့တဂၤအသိးဒီး ယဟဲဟ့ၣ်ပလီၢ်ဘၣ် ထံဖိကီၢ်ဖိဒီးကမျၢၢ်ဒီးပှၤလၢအကဆီၣ်ထွဲတၢ်သ့ၣ်တဖၣ်န့ၣ်လီၤ. တကတီၢ်ညါအံၤဒ်ယကတဲဆိဒီးကယဲၢ်ပှဲၤအံၤလီၤ. လၢခံအလီၢ်မ့ၢ်အိၣ်ဒီး ယကမ့ၢ်ဝဲဒၣ်ခိၣ်နၢ်တဂၤဂၤကတိၤလီၤဒီးတဲရှဲတဲနၢ်ပၢၢ်ဘၣ်နာ်က့ ထံဖိကီၢ်ဖိဒီးကမျၢၢ်ပှၤလၢအကဆီၣ်ထွဲတၢ်သ့ၣ်တဖၣ်တဆံးတက့ၢ်. ယွၤကဆိၣ်ဂ့ၤပှၤလၢကွၢ်တၢ်လၢကလံၤကျါလၢအဲၣ်တၢ်မ့ၢ်တၢ်တီသ့ၣ်တဖၣ်ခဲလၢာ် မ့ၢ်ဒၣ်ယတၢ်ကတိၤဆၢဂ့ၤဆၢဝါဒီးတၢ်ကတိၤလၢခံန့ၣ်လီၤ.